ဟါဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ကိးဒံကိးဂၤ ဒီပုၢ်ဝဲၢ်သ့ၣ် တဟါညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢအဝဲ Chin Media အတၢ်ကစီၣ်တခါ, ဒီးအတၢ်ကစီၣ်တခါအံၤန့ၣ် နီၤဖးလီၤဝဲဒၣ်အခိၣ်တီအိၣ်ခံခါန့ၣ် တိခိၣ်တခါန့ၣ် တဲဝဲဒၣ်လၢ ပှၤသူတၢ်စုဆူၣ်ခီၣ်တကးအသုးမုၢ်ဖီၣ်ဝဲ ဂဲၤဒိပှၤနဲၣ်တၢ် ပှၤတဂၤအံၤန့ၣ် အမံၤဝဲဒၣ်လၢသဲးလွ့ၣ် ပကိးဝဲဒၣ်လၢ စးဘျုးထူသဲးလွ့ၣ် ခီဖျိအဝဲဟ့ၣ်ဝဲ Chin Media လၢ love အဃိ တဲဝဲဒၣ်ကန့ၣ်, ဝံၤဘျီန့ၣ်ဒီးခံခါတခါန့ၣ် တၢ်ဘျၢလၢအဘၣ်ဃးဒီးတၢ်မၤတံာ်တာ်ဝဲ တၢ်ဃုထၢအဖီခိၣ် ပယီၤသုးဖီၣ်ဝဲကမျၢၢ်ခဲလၢာ်အိၣ်လံ 88 ဂၤလံ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခံခါအခိၣ်တီန့ၣ်လီၤ. တၢ်ကစီၣ်တခါန့ၣ်ဒီးကွဲးလီၤဝဲဒၣ်ဖဲ November ထီၣ် 1 သီ, တၢ်ကစီၣ်အခီၣ်ထံးခီၣ်ဘိန့ၣ်ဒီး ဝ့ၢ်တကူၣ် Chin Media န့ၣ်လီၤ. တၢ်ကစီၣ်တခါအံၤန့ၣ် အနီၤဖးလီၤဝဲဒၣ်ခံခါ တိခိၣ်တခါန့ၣ်ဒုး ယတဲတပျံၤတဲတပျုာ် တမူတကိးသ့ၣ်တဖၣ် ဖဲမဟါတပျၢ်လံ. အဃိသတးဒီးန့ၣ်ဒီး ပကလဲၤကွၢ်သကိး, အဝဲတဲဝဲဒၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ ခီဖျိလၢဂဲၤဒိပှၤနဲၣ်တၢ် သဲးလွ့ၣ် ပကိးဝဲဒၣ်လၢ စးဘျုးထူသဲးလွ့ၣ် ဟ့ၣ်ဝဲဒၣ် love ဆူ Chin Media အဃိ တၢ်စုဆူၣ်ခီၣ်တကးအသုးမုၢ်တဖၣ်ဖီၣ်အီၤအဂ့ၢ်န့ၣ် ပှၤသူတၢ်စုဆူၣ်ခီၣ်တကးသုးတဖၣ် ထုးထီၣ်ပာ်ဖျါဝဲဖဲမဟါတနံၤ ဟါခီလီၤန့ၣ်လီၤ. တၢ်တခါအံၤတၢ်ကီ အဝဲဒၣ်လဲၤဟ့ၣ်ဝဲဒၣ် ရန်ကုန်ခေတ်သစ် အတၢ်ကစီၣ်လၢအရၤလီၤဝဲဒၣ်တခါလၢ love တၢ်ကစီၣ်တခါန့ၣ် ဘၣ်ဒီးကလဲၤဘၣ်ဒိဝဲဒၣ်ပယီၤသုးအသူၣ်အသးသ့ၣ်ညါဘၣ်. အဃိသတးဒီးန့ၣ်ဒီး အဝဲလဲၤဟ့ၣ်ဝဲဒၣ် love ဘျီန့ၣ်ဒီး ပကဲထီၣ်ဝဲဒၣ် တၢ်ကီတၢ်ခဲလၢအနီၢ်ကစၢ်ဒၣ်ဝဲအဂီၢ်န့ၣ် ပှၤဖီၣ်ဝဲဒၣ်အီၤသွါတဲဝဲဒၣ်. ဝံၤဘျီန့ၣ် တဲဝဲတၢ်စုဆူၣ်ခီၣ်တကးသုးမုၢ် ထုးထီၣ်ဝဲတၢ်ဂီၤမူ လၢအမ့ၢ်တၢ်ရၤလီၤသနူ လၢတၢ်လံၣ်တၢ်လီ ဒီးအိၣ်ဃူပယီၤပဒိၣ်တၢ်ဂီၤမူ အခိၣ်တီလၢပယီၤကျိာ်အမံၤဝဲဒၣ်လၢ ခေတ်သမိုင်းကုတ် ဒို့ဆက်မယ့်သူများ တၢ်တခါအံၤန့ၣ် တဲဝဲဒၣ်လၢအခီပညီန့ၣ် မ့ၢ်ဝဲဒၣ်ပှၤတဖၣ် လၢအဘီးက့ၣ်ကိၣ် တဲနၢ်ပၢၢ်ကမၣ်စိၤ အတၢ်စံၣ်စိၤတဲစိၤ လၢယိၤကျိာ်န့ၣ် တဲဝဲဒၣ် ผู้ที่บิดเบือนประวัติศาสตร์ทุกยุคสมัย ของยุคสมัย အဝဲန့ၣ်ဒီး အတၢ်ဂီၤမူတဂၤန့ၣ် အမံၤဝဲဒၣ်ကန့ၣ်. ဝံၤဘျီန့ၣ် တဲဝဲဒၣ်ဒီးတၢ်ဂီၤမူအံၤ ဘၣ်တၢ်ပဲာ်ထံနီၤဖးအီၤ အဖီခိၣ်ပှၤဂဲၤဒိအပှၤနဲၣ်တၢ် သဲးလွ့ၣ် ဘၣ်တၢ်ဖီၣ်အီၤအဂ့ၢ် ဒီးလၢန့ၣ်အမဲာ်ညါ ခီဖျိလၢပှၤနဲၣ်တၢ်သဲးလွ့ၣ်အံၤ လဲၤဟ့ၣ်ဝဲ Chin Media လၢ love အဃိ ဒီးလၢတၢ်န့ၣ်အဃိ မ့ၢ်ဝဲတၢ်မၤတံာ်တာ်တၢ်ဃုထၢ အတၢ်ဖံးတၢ်မၤအဃိ ပယီၤသုးတဖၣ်ဖီၣ် ဒီးဟံးဂ့ဝီဝဲသဲးလွ့ၣ်န့ၣ် ပယီၤသုးပှၤသူတၢ်စုဆူၣ်ခီၣ်တကးသုးတဖၣ်ထုးထီၣ်ပာ်ဖျါဝဲန့ၣ်လီၤ. တၢ်တခါအံၤန့ၣ် အမၤသးကကါအံၤ အလီၤဂာ်ဘၣ်ယၤလၢ ရန်ကုန်ခေတ်သစ် န့ၣ် အဝဲဒၣ် အဝဲဟဲပဲာ်ထံနီၤဖးဝဲဒၣ်ဘၣ်ဃးဒီးတၢ်ဂီၤမူတကါအံၤမး လၢအမံၤဝဲဒၣ်လၢ ခေတ်သမိုင်းကုတ် ဒို့ဆက်မယ့်သူများ တၢ်ဂီၤမူတကါအံၤန့ၣ် ရန်ကုန်ခေတ်သစ် န့ၣ်ဒီး အဝဲ ဟဲပဲာ်ထံနီၤဖးဝဲဒၣ် အဃိသတးဒီးန့ၣ်ဒီး တဲဝဲဒၣ်လၢပှၤလၢအလဲၤပာ်ဖျါထီၣ်တၢ်ထံၣ် လဲၤပာ်ဖျါထီၣ်ကးတၢၢ်ကးတူာ်ဂီၤ အါဒံအါဂၤအကျါန့ၣ်ဒီး အပၣ်ဃုာ်ဝဲဒၣ်ဒီးအံၤ သဲးလွ့ၣ်တဂၤအံၤန့ၣ်က့ တဲဝဲဒၣ် သဲးလွ့ၣ်တဂၤအံၤန့ၣ်ဒီး အဝဲ မ့မ့ၢ်တၢ်တမံၤတၢ်တလၣ်န့ၣ် ယိၤကိးဝဲဒၣ်လၢ ผู้กำกับ မး အကဲဝဲဒၣ်ပှၤ တၢ်ဂီၤမူအပှၤနဲၣ်တၢ် အဃိသတးဒီးန့ၣ်ဒီး အဝဲကနၣ်ကနၣ်ဒီးဝဲဒၣ် ရန်ကုန်ခေတ်သစ် အတၢ်ပဲာ်ထံနီၤဖးတခါအံၤန့ၣ်ဒီး ပလဲၤဟ့ၣ်ဘၣ်ဝဲဒၣ်လၢ love တဖျၢၣ်လီၤနၤ ထဲန့ၣ်လီၤ တဲဝဲဒၣ် ပယီၤသုးလဲၤကွံာ်ဝဲလၢအဖျဲၣ်န့ၣ် ဒီးပကတၢၢ်ဝဲဒၣ်ဖဲန့ၣ် တၢ်အဖီၣ်တၢ်ညီကၣ်ညီကံၣ်ကကသ့ၣ်ဝဲနၤ ပှၤထံကီၢ်တဘ့ၣ်တညီဘၣ် နကဘၣ်ပာ်ဖျါထီၣ်ကလဲၣ်တၢ်အံၤ နကသးက့ၤမးတပူၤလၢၤဘၣ် တၢ်တခါအံၤယကနၣ်ဃီ အတလၢလံ နီၢ်မ့ၢ်တဲလိၤလိၤ ဝံၤဘျီန့ၣ်ဒီး အဝဲဒၣ်ကွဲးကဒီးဝဲဒၣ်ဆူမဲာ်ညါ ပယီၤသုးအတၢ်ဂီၤမူ လၢအမ့ၢ် ခေတ်သမိုင်းကုတ် ဒိးစဲမဲာ်သူမၠါ သူမၠါအံၤန့ၣ် မ့ၢ်တၢ်ရၤလီၤသနူအလံၣ်အလီဘၣ်ဃးတၢ်ဃုထၢ ဒီးစံးဝဲလၢတၢ်ပဲာ်ထံနီၤဖးအီၤလၢ social media အပူၤ ဒ်အမ့ၢ်ပှၤနဲၣ်တၢ် director မဲာ်ခံ ပကိးလၢသါထိစီၤ ဂဲၤဒိပှၤနဲၣ်တၢ် ကၠီၤဝ့ထိ ပကိးဝဲဒၣ်လၢကၠီၤမ့ထိ ဒီးပှၤဂဲၤဒိလီၤနံၤတၢ် အိဒဲ ပကိးလၢစီၤမံ ပှၤနဲၣ်တၢ် အီၤဆါသူသ့ၣ်တဖၣ်န့ၣ် ပယီၤသုးဖီၣ်ဃာ်အီၤလံန့ၣ်လီၤ. ပှၤတဂၤဧၢ တမ့ၢ်ဘျးထဲ မတၤဒုလဲၣ် သဲၣ်လွံၢ်တဂၤဘၣ်. ပှၤဘျးဖဲန့ၣ်န့ၣ် အိၣ်လွံၢ်ဂၤယဲၢ်ဂၤလံ. ဘၣ်ဃးဒီးအတၢ်ဂီၤမူနၢ်စံၣ်နၢ်စိၤတကးအံၤန့ၣ် အဃိသတးဒီးန့ၣ်ဒီး မၤတဘၣ်လၢၤဘၣ်တၢ်တခါအံၤ အတၢ်ဃုထၢတခါအံၤန့ၣ်ဒီး ပာ်ဝဲဒၣ် အပတီၢ်လၢမူခိၣ်လၢဟီၣ်ခိၣ် အဝဲဒၣ်အတၢ်ကမၣ်န့ၣ်နီၤ အဃိသတးဒီးကဲထီၣ်တၢ်ကီတၢ်ခဲလၢပှၤထံဖိကီၢ်ဖိသ့ၣ်တဖၣ် အဂီၢ်ဖးဒိၣ်ညါ. ဝံၤဘျီန့ၣ် ကွဲးဝဲဒၣ်ပယီၤသုးအံၤ စံးဝဲလၢ ပှၤမၤတံာ်တာ်တၢ်ဃုထၢအဃိ ကတီၢ်ခဲအံၤ ဖီၣ်ဝဲပှၤကမျၢၢ်အိၣ်လံ 88 ဂၤ ဒီးပှၤလၢအဝံသးစူၤ ဒီးလၢပှၤသ့ၣ်ညါတဖၣ်န့ၣ်အကျါန့ၣ် ပၣ်ဃုာ်ဝဲပိာ်ခွါ 34 ဂၤ ပိာ်မုၣ်ယဲၢ်ဂၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. စုဆူၣ်ခီၣ်တကး သုးမုၢ်အံၤ ဖဲတနံၣ်အံၤ နံၣ်လၢာ်ကတီၢ်န့ၣ် ကမၤဝဲတၢ်ဃုထၢ ဒီးလၢတၢ်ဒီသဒၢဝဲတၢ်ဃုထၢအဂီၢ် ထုးထီၣ်ဝဲတၢ်ဘျၢ လၢတၢ်မ့ၢ်မၤတံာ်တာ်မၤဟးဂီၤတၢ်ဃုထၢန့ၣ် ကဘၣ်လီၤလၢဃိာ်ပူၤ အစှၤကတၢၢ် 3 နံၣ်တုၤလၢတစိၤသးအိၣ်ဃိာ်ပူၤ တၢ်ကမၣ်လၢတၢ်မၤသံအီၤသ့ ဒီးတၢ်ဘျၢအံၤ တၢ်စးထီၣ်ထၢနုာ်အသးသမူ ဒီးစးထီၣ်သူအီၤဖဲ လါယူၤလံ 29 သီအနံၤန့ၣ်လီၤ. အဝဲန့ၣ် ပှၤလၢအမၤကမၣ်ဝဲဒၣ်တၢ်ဃုထၢအတၢ်နဲၣ်လီၤသ့ၣ်တဖၣ် အတၢ်ကမူးတၢ်ကမၣ်လၢကဘၣ်ဝဲဒၣ် တၢ်စံၣ်ညီၣ်သ့ၣ်တဖၣ် ဒ်သိးဒီးယဖးပၠးဂုာ်တမူတကိးသ့ၣ်တဖၣ်ဖဲမ့ၢ်ကၢးန့ၣ်လီၤ. အဃိသတးဒီးန့ၣ် အနီၢ်ကီၢ်န့ၣ် အတၢ်ဂီၤမူတခါန့ၣ် ယဆိကမိၣ်သးလၢအမ့ၢ်လိာ်ညါန့ၣ်ဒုး ပှၤတပဲာ်ထံနီၤဖးအတၢ်ဘၣ်, ကမ့ၢ်တၢ်ဂီၤမူ လၢကဒိဝဲဒၣ်ဒ့ခံဒီးဃီ နါကံနါကၠိ ဖုၣ်ထီလီၤလီၢ်ဒိၣ်တလၢကန့ၣ်ဒီး ပှၤကွၢ်ဝဲဒၣ်တၢ်တလိၤနုာ်လိၤနၢ်ဘၣ်အဃိ ပှၤကလဲၤပဲာ်ထံနီၤဖးဘၣ်တၢ် ကကန့ၣ်န့ၣ် အဃိသတးဒီးတၢ်ပှၤကွၢ်တၢ်ဖိအါဒံအါဂၤ တၢ်အိၣ်ဒီးပှၤကူၣ်ဘၣ်ကူၣ်သ့က့ တမ့ၢ်လၢပှၤကဲ ပှၤလၢနကမူၤန့ၢ်ဆူၣ်အီၤညီကၣ်က့ၤတမ့ၢ်ဘၣ်. အဃိသတးဒီးန့ၣ်ဒီး ပှၤအါဒံအါဂၤဒီးကပာ်ဖျါထီၣ်ဝဲတၢ်ထံၣ်အါမံၤအါမံၤ, ပှၤပာ်ဖျါထီၣ်တၢ်ထံၣ်တၢ်တလိၤနၢ်ဘၣ်သ့ၣ်တဖၣ် လူၤဝဲဒၣ်လၢ Facebook လူၤဖီၣ်ဝဲဒၣ်ဟုးဟုးလီၤ. တၢ်တခါတၢ်လီၤပျံၤ ဝံၤဘျီန့ၣ် တဲဝဲလီၤဆီဒၣ်တၢ် ပယီၤသုး အတၢ်ဖီၣ်ဝဲပှၤကမျၢၢ်အံၤန့ၣ် ညီနုၢ်သူဝဲ တၢ်ဘျၢနီၣ်ဂံၢ် ပိာ်မး 23 ကး လၢအမ့ၢ်တၢ်ဒီသဒၢဝဲတၢ်ဃုထၢ ဒ်သိးတၢ်သုတမၤတံာ်တာ်မၤဟးဂီၤအီၤတဂ့ၤအဂီၢ်, ဒီးတၢ်ဘျၢအံၤန့ၣ် ဘၣ်ဃးဒီးတၢ်ဃုထၢ တၢ်ဖံးတၢ်မၤအတၢ်လဲၤကျဲမ့ၢ်ဂ့ၤ, မ့တမ့ၢ်တၢ်မၤကျဲတက့တခီမ့ၢ်ဂ့ၤ, တၢ်မ့ၢ်မၤဟးဂီၤအီၤခီဖျိ တၢ်ဟီတရါမ့ၢ်ဂ့ၤ, တၢ်စံးတၢ်ကတိၤမ့ၢ်ဂ့ၤ, ကရၢကရိပှၤဂၤမ့ၢ်ဂ့ၤ, တခူထီၣ်ပှၤခံမ့ၢ်ဂ့ၤ, ပာ်ဖျါထီၣ်တၢ်ဘၣ်သးမ့ၢ်ဂ့ၤ, တၢ်မ့ၢ်ရၤလီၤတၢ်ကွဲးတဖၣ် ဒီးလၢကျဲဖဲလဲၣ်တဘိဂ့ၤဂ့ၤ လၢအတြီမၤတံာ်တာ်ဝဲတၢ်ဃုထၢအံၤန့ၣ် ပှၤတဂၤလၢ်လၢ် မ့ၢ်မၤကမၣ်တၢ်သိၣ်တၢ်သီအံၤန့ၣ် ကဘၣ်အိၣ်လၢဃိာ်ပူၤအစှၤကတၢၢ် 3 နံၣ်, ဒီးအအါကတၢၢ် 7 နံၣ်, ဒီးလၢန့ၣ်အမဲာ်ညါ တၢ်ဃ့အီၣ်လီၤစ့ ပၣ်ဃုာ်ဝဲသ့စ့ၢ်ကီးအဂ့ၢ်န့ၣ် ထုးထီၣ်ဝဲတၢ်ဘျၢန့ၣ်လီၤ. နထံၣ်ဧါန့ၣ် အဝဲန့ၣ်ဒီး မ့ၢ်ဝဲဒၣ်အတၢ်ကမူးတၢ်ကမၣ်ကိးဝဲဒၣ်လၢ 23 ကးတခါန့ၣ် လီၤပျံၤလီၤဖုးဒိၣ် မ့ၢ်ဝံၤတဘျီန့ၣ် အဝဲကွဲးကဒီးဝဲဒၣ်ကကါအံၤ တဲဝဲဒၣ်သုးကီၣ်ကးအတၢ်ဘျၢဘၣ်ဃးဒီးတၢ်မၤဟးဂီၤ တၢ်ဃုထၢလၢတၢ်ဟီတရါ တၢ်စံးတၢ်ကတိၤ ကရၢကရိပှၤဂၤ တခူထီၣ်ပှၤခံ ပာ်ဖျါတၢ်ဘၣ်သး ကွဲးလံာ်ကွဲးလဲၢ်ဒီးရၤလီၤဝဲ မ့ၢ်အိၣ်န့ၣ် တၢ်ကဟံးအီၤဂ့ၢ်ဝီအဂ့ၢ် တၢ်မၤပျံၤမၤဖုးတြီမၤတံာ်တာ် သူတၢ်စိတၢ်ကမီၤလၢတကြၢးတဘၣ်မၤဆါတၢ်, မၤဆါတၢ်နးနးကလဲာ်, တြီပှၤလၢပှၤကပာ်ဖှိၣ်ထီၣ်သး, မၤသံပှၤ, ဒီးတၢ်မူးတၢ်ရၤဒ်သိးအံၤတဖၣ် မ့ၢ်ပၢၢ်ထီၣ်ဘၣ်ဖုးန့ၣ် အဝဲသ့ၣ်ကလူၤတၢ်မူးတၢ်ရၤ, ဒီးဖၢနုာ်ပှၤမၤကမၣ်တၢ်လၢဃိာ်ပူၤ အစှၤကတၢၢ် 3 နံၣ်, ဒီးအအါကတၢၢ်မ့ၢ်တစိၤသးအိၣ်လၢဃိာ်ပူၤ, တၢ်ကမၣ်လၢသံတဖၣ်ကဘၣ်တၢ်ပာ် လီၤအီၤန့ၣ် ပာ်ဖျါဝဲန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် အတၢ်ကမၣ်ဒီးအတၢ်ဘျၢသ့ၣ်တဖၣ် ဘၣ်ဃးဒီးတၢ်မၤကမၣ်ဝဲဒၣ်တၢ်ဃုထၢ အတၢ်နဲၣ်လီၤသ့ၣ်တဖၣ် ဒီးနပဲာ်ထံနီၤဖးတန့ၢ်ဘၣ် တဲဝဲဒၣ်တၢ်စံးတၢ်ကတိၤတၢ်ဟီတရၣ် တၢ်ဆီၣ်တခူထီၣ်ပှၤခံ, တၢ်တခါန့ၣ် နမၤတန့ၢ်နီတစဲးဘၣ်, ဒီးနမ့ၢ်သ့ၣ်ညါဂ့ၤတသ့ၣ်ညါဂ့ၤ နဘၣ်အိၣ်ဃဲလီၤ, နကွၢ်မုာ်ဂ့ၤတမုာ်ဂ့ၤ နဘၣ်အိၣ်ဃဲလီၤ. ဝံၤဘျီန့ၣ်ဒီးတၢ်ကစီၣ်ခံခါတခါနီၤ တၢ်တခါအံၤန့ၣ် အဝဲကွဲးဝဲဒၣ်ကကးအံၤ တဲဝဲဒၣ် ခေတ်သစ် Media အတၢ်ဟ့ၣ်ပလီၢ်ဆူထံဖိကီၢ်ဖိကမျၢၢ်တဖၣ်အဂီၢ် အဝဲန့ၣ်မ့ၢ်ဝဲဒၣ်တၢ်ဘိးဘၣ်သ့ၣ်ညါ, ဝံၤဘျီန့ၣ်ဒီးကွဲးဝဲဒၣ်ကကးအံၤ, ပှၤသးအၢသးက့ၣ်သံလၢအမ့ၢ် မင်းအောင်လှိုင် တီခိၣ်ရိၣ်မဲသုး လၢအသူတၢ်စုဆူၣ်ခီၣ်တကး အတၢ်လီၤပျံၤလီၤဘၣ်ယိၣ်အံၤ ဒ်သိးပဟးဆှဲးပဒ့ၣ်သးကန့ၢ်အဂီၢ် ပအဲၣ်ဒိးဟ့ၣ်ပလီၢ်ဘၣ်ထံဖိကီၢ်ဖိ လၢအဝဲသ့ၣ်ကလီၤဃာ်အ Facebook profile န့ၣ်လီၤ. လီၤဃာ် Facebook profile န့ၣ် ခီပညီ မ့တမ့ၢ်တကိးဘၣ်ဒီး နနုာ်လီၤကွၢ်တန့ၢ်ဘၣ်. တၢ်တခါန့ၣ်ဒုး ပှၤလၢပှၤတဂီၤဂီၤ လၢပှၤတနီၤနီၤအဂီၢ်န့ၣ်ဒုး လၢနနီၢ်ကစၢ်ဒၣ်ဝဲအဂီၢ်ဒုး safe လီၤမး. ဘၣ်ဆၣ်သနာ်က့ဒီး မ့မ့ၢ်လၢ ပှၤတနီၤနီၤအဂီၢ်န့ၣ်ဒုး အခီပညီတၢ်ဘၣ်အီၤတမုာ်က့ဘၣ်. တၢ်တခါန့ၣ်ဒီး ပတဲတသ့ဘၣ်. လၢတၢ်ဘံၣ်တၢ်ဘၢအဂီၢ်န့ၣ်ဒုးဒီးအဂ့ၤကီးလီၤ. လီၤဆီဒၣ်တၢ်ပှၤလၢအပဲာ်ထံနီၤဖးတၢ်မ့ၢ်မုာ်သ့ၣ်တဖၣ် သုမ့ၢ်လီၤဃာ်ကကန့ၣ်ဒုးကဂ့ၤ. ဝံၤဘျီန့ၣ် တဲဝဲဒၣ်ခီဖျိ လၢတၢ်ဟ့ၣ်ဝဲ love ဆူ ခေတ်သစ် Media အ post လၢ Facebook ပူၤတခါအဃိ စုဆူၣ်ခီၣ်တကးအသုးတဖၣ်ဖီၣ်ဝဲ ပှၤဂဲၤဒိပှၤနဲၣ်တၢ်သဲၣ်လွ့ ပကိးလၢ စၢ်မၠိၣ်ထီ သဲၣ်လွ့န့ၣ်, စၢ်မၠိၣ်ထီ သဲၣ်လွ့န့ၣ်, သဲၣ်လွ့န့ၣ် ပှၤသူတၢ်စုဆူၣ်ခီၣ်တကးလၢအမ့ၢ် မင်းအောင်လှိုင် အသုးတဖၣ် အသူၣ်အသးအၢဝဲသီဝဲ အသးက့ၣ်သံအဃိ ဒ်သိးကမျၢၢ်တဖၣ် ကဟဲနုာ်လီၤကွၢ် ခေတ်သစ် Media အ Facebook ဒီး like, love, share, comment ကသ့အဂီၢ် မ်ပကလီၤဃာ်ပ Facebook profile န့ၣ် မ့ၢ်တၢ်ဘိးဘၣ်သ့ၣ်ညါ ဒီးသခူထီၣ်လိာ်သးပခံလီၤလီၤဆီဆီန့ၣ်လီၤ. တၢ်တခါန့ၣ်ဒီး လၢအဝဲဒၣ် ရန်ကုန် ခေတ်သစ် အဝဲဒၣ် ဟ့ၣ်ပလီၢ်ဝဲဒၣ် ကကန့ၣ် ဝံၤဘျီန့ၣ်ဒီး ကွဲးက့ၤဝဲဒၣ် လၢအကတၢၢ် တဲဝဲဒၣ်လၢ ခေတ်သစ် Media အ Facebook တကးဒံးဘၣ် လၢ YouTube မ့ၢ်ဂ့ၤ, Telegram မ့ၢ်ဂ့ၤ, ပလဲၤကွၢ်ဒီးဒိကနၣ်တၢ်ကစီၣ်တဖၣ် ဖဲန့ၣ်သ့ဝဲထီဘိလီၤ. ခေတ်သစ် Media အံၤ အိၣ်ဆၢထၢၣ်ဒီးကမျၢၢ် ဒီးကဆၢထၢၣ်ဒံးဆူညါ ဒီးတၢ်ကစီၣ်တဖၣ် ကဘၣ်တၢ်ဆဲးပာ်ထီၣ်အီၤဆူညါကွ့ၢ်ကွ့ၢ်လီၤန့ၣ် မ့ၢ်တၢ်ဒုးသ့ၣ်ညါန့ၣ်လီၤ. အဝဲန့ၣ်ဒီး တၢ်ကစီၣ်ခံခါလၢာ်န့ၣ် ကွဲးဃာ်ဝဲဒၣ်အိၣ်ဒၣ်ပှဲၤန့ၣ်န့ၣ်လီၤ. အဃိသတးဒီးန့ၣ်ဒီး လီၤဆီဒၣ်တၢ် ပဒီပုၢ်ဒီဝဲၢ်ကဲလၢပှၤအိၣ်လၢကီၢ်ပယီၤပူၤသ့ၣ်တဖၣ် ယဆိကမိၣ်သးလၢတၢ်ကစီၣ်သန့တခါလၢ်လၢ်မ့ၢ်ဂ့ၤ လၢထီဒါ မင်းအောင်လှိုင် န့ၣ်ဒီးသုကွၢ်အီၤသ့ သုတူနါစံၣ်နါစိၤစုမုၢ်ကျၢၢ် တမ့ၢ်တၢ်လၢညီဘၣ် ယဆိကမိၣ်သး. ဘၣ်မနုၤအဃိသတးလဲၣ် ပှၤတအူအံၤ ပှၤလူၤတၢ်တုၤလီၤတီၤလီၤလီၤ. မ့မ့ၢ်နဟ့ၣ်အီၤသးဒ်သိးဒီး နကူးသဲးလွံၢ်တဂၤန့ၣ်ဒုးဘျးလံ. အဃိသတးဘၣ်ပလီၢ်သးဒိၣ်မး လၢတၢ်အိၣ်မူအိၣ်ဂဲၤ လၢတၢ်ပာ်ဖျါထီၣ်တၢ်ထံၣ်သ့ၣ်တဖၣ်န့ၣ်လီၤ. မ့မ့ၢ်ကဲလၢသုမ့ၢ်တအိၣ်လၢကီၢ်ပယီၤပူၤဘၣ် သုအိၣ်လၢထံဂုၤကီၢ်ဂၤန့ၣ်ဒုး ယါမ့ၢ်နၢၤကၢ်ခီတၢ်တခါန့ၣ် မ့ၢ်လၢအလူၤဖီၣ်သုဘၣ်ဘၣ်. ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.